နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ, တၢ်ကစီၣ်တခါအံၤ ပကလဲၤကွၢ်ကဒါက့ၤ တၢ်ဟူးတၢ်ဂဲၤလၢယိၤဒီး Cambodia အကီၢ်ဆၢတစဲးဖိ, တၢ်ကစီၣ်တခါအံၤန့ၣ် Amarin ကွဲးလီၤဝဲဒၣ် အခိၣ်တီတဲဝဲဒၣ်လၢ ด่วน กัมพูชาเสริมทัพประชิดชายแดนสระแก้ว เร่งสร้างบังเกอร์ တဲဝဲဒၣ်လၢဂ့ၢ်ဂီၢ်အူအတၢ်ကစီၣ်, ခါခါအံၤ တဲဝဲ Cambodia န့ၣ် အဝဲဟဲ အိၣ်ဝဲဒၣ်ဘူးဘူးဒီးယိၤအကီၢ်ဆၢ လၢစးကဲၣ်တကပၤ ဒီးခါခါအံၤန့ၣ် အသုဝဲသ့ၣ်တဖၣ်တ့ထီၣ်ဝဲဒၣ် bunker သ့ၣ်တဖၣ် ကရီကဒးမးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 19 4 2026 ဖဲဟါလီၤခီ 5 နၣ်ရံၣ် 13 ပနံးန့ၣ်လီၤ. အတၢ်န့ၣ်ဒုးမ့ၢ်ကမၤဝဲဒၣ်ပိၢ်စၢ်ကလဲၣ်ဒုးတဲတဘၣ်ဘၣ် ပှၤသဝီဖိထံၣ်ဝဲဒၣ် အတၢ်ခါန့ၣ် ကရီကဒးဒိၣ်မး, ကရီဟဲဝဲဒၣ်ဘူးလိာ်သးလၢယိၤကီၢ်ဆၢလီၤတယံၤဘၣ်. ဝံၤဘျီန့ၣ်ဒီး ကရီဟဲသူၣ်ထီၣ်ဝဲဒၣ် အဖိအ bunker သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲပှၤမၤတၢ်ကစီၣ်န့ၣ်ဒီး ထံၣ်ချုးဝဲဒၣ် Cambodia သုးသ့ၣ်တဖၣ်တၢ်ဟူးတၢ်ဂဲၤ လၢထံဆၢကီၢ်ဆၢ လၢယိၤအကီၢ်ဆၢကိးဝဲဒၣ်လၢစးကဲၣ်တကပၤ, ဒီးတၢ်လီၢ်လၢပပှၤကညီလၢဒဲကဝီၤပူၤ လဲၤတူၢ်လဲၤတူၢ်ငါ လဲၤကျီကထံပီၢ် လဲၤအဝဲဒဲးလၢမၠဲသၣ်န့ၣ် တၢ်လီၢ်တခွ့ၣ်တခီၣ်န့ၣ် တဲဝဲဒၣ်ပှၤမၤတၢ်ကစီၣ်န့ၣ် တဲဝဲမ့ၢ်တၢ်ဟူးတၢ်ဂဲၤလၢလီၤကွၢ် ဒီးလီၤပာ်သူၣ်ပာ်သးဒိၣ်မး ကွဲးလီၤဝဲဒၣ်လၢ หลังพบความเคลื่อนไหวของฝ่ายกัมพูชา ในการเร่งสร้างบังเกอร์และแนวป้องกันตลอดแนวถนน K5 တဲဝဲဒၣ် ခါခါအံၤန့ၣ် Cambodia သုးသ့ၣ်တဖၣ်န့ၣ် တၢ်ဟူးတၢ်ဂဲၤကရီတ့ထီၣ်ဝဲဒၣ် bunker ဒီတကျိၤညါ တဲဝဲဒၣ်ကျဲန့ၣ် ကိးဝဲဒၣ်လၢ K5 K5 အကျဲ လၢတၢ်လီၢ်လၢ Cambodia အကီၢ်န့ၣ်ဒုး ကိးဝဲဒၣ်လၢသဝီကၠိးကၠၢ တခီတဝၢ်လိာ်အသးဒီးလၢညါယိၤအသဝီဘၣ်နီၣ်ကၠၣ် စးကဲၣ်လၢန့ၣ်တကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် โดยจุดดังกล่าวอยู่ห่างจากพื้นที่ฝ่ายไทยเคยควบคุมและยึดคืนพื้นที่ไว้ไม่ถึง 150 เมตร တဲဝဲဒၣ်လၢတၢ်လီၢ်လၢ Cambodia ဟဲတ့ထီၣ်ဝဲဒၣ် bunker သ့ၣ်တဖၣ်န့ၣ် ကၠီကၠိဒီးတၢ်လီၢ်လၢယိၤမၤန့ၢ်ကဒါက့ၤဝဲန့ၣ် အမ့ၢ် 150 လီၤ. မ့ၢ် 150 နကွၢ်ကၠိဖျါဝဲမူးမူးနီၢ်နီၢ် နခးလိာ်သးလၢကျိဖုၣ်ဒုးဘၣ်ဝဲကိးထံၣ်ဒဲး တၢ်ကစီၣ်န့ၣ် တဲဝဲဒၣ်လၢ จากรายงานในพื้นที่ ระบุว่าตลอดแนวถนน K5 ฝ่ายกัมพูชาได้ระดมกำลังทหารและเครื่องมือเข้ามาดำเนินการอย่างเร่งด่วน တၢ်ကစီၣ်န့ၣ် ပာ်ဖျါဝဲဒၣ်လၢ တဲဝဲဒၣ် ကျဲလၢအမ့ၢ်ဝဲဒၣ် K5 အကျဲန့ၣ် Cambodia ပျၢ်ဃီၤဝဲဒၣ်အသုးသ့ၣ်တဖၣ်ဒီးတၢ်ပီးတၢ်လီ တၢ်ခူၣ်တၢ်ဖျးတၢ်တပူသ့ၣ်တဖၣ်န့ၣ် ကရီတ့ထီၣ်ဝဲဒၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢဂ့ၢ်ဂီၢ်အူအတၢ်မၤအတၢ်သူၣ်ထီၣ်လီၤ တဲဝဲ. ဝံၤဘျီန့ၣ်ဒီး ทั้งขุดดิน วางกระสอบทราย สร้างบังเกอร์หลบภัย และจัดตั้งจุดสังเกตการณ์ในหลายตำแหน่ง တဲဝဲဒၣ်လၢကျဲကပၤန့ၣ်ဒီး အသုဝဲခိၣ်ဟီၣ်ခိၣ်ယံာ်ပာ်လီၤဝဲဒၣ်မဲာ်တဲတ့ထီၣ်ဝဲဒၣ် bunker ဒီးတၢ်လီၢ်ထီၣ်ထီတဘျုးတီၤ ဒီးအဝဲဒၣ်ခိးကွၢ်ဝဲဒၣ် ယိၤသုးသ့ၣ်တဖၣ်အတၢ်ဟူးတၢ်ဂဲၤ ซึ่งสะท้อนให้เห็นถึงการเพิ่มมาตรการรักษาความปลอดภัยตามแนวชายแดนอย่างชัดเจน ဒုးသ့ၣ်ညါပဝဲဒၣ်သ့ၣ်တဖၣ်လၢ Cambodia အသုဝဲသ့ၣ်တဖၣ်န့ၣ် ဃ့ၢ်ဃီၣ်ထီၣ်အသးလၢခိးကွၢ်ဝဲဒၣ်တၢ်အိၣ်သးလၢထံဆၢကီၢ်ဆၢ ဖျါမးခြၢကလာ်န့ၣ်လီၤ. นอกจากการสร้างบังเกอร์แล้ว ยังพบมีการเคลื่อนย้ายกำลังทหาร กำลังพลของทหารฝ่ายกัมพูชา เข้ามาเสริมในพื้นที่บริเวณบ้านหนองจาน และบ้านหนองหญ้าแก้วอย่างต่อเนื่อง တမ့ၢ်ထဲလၢအဟဲသူၣ်လီၤအ bunker ဒီးတၢ်ဒီသဒၢအလီၢ်ဒီတကျိၤဖဲန့ၣ်တခါတကးဘၣ်တဲဝဲ အသုးသ့ၣ်တဖၣ်သနာ်က့ဟဲပျၢ်လီၤအါထီၣ်ဝဲဒၣ် လၢတၢ်လီၢ်န့ၣ် လိၤလိာ်သးဒီးယိၤအသဝီန့ၣ် หนองจาน หนองหญ้าแก้ว သ့ၣ်တဖၣ် ဟဲပျၢ်အါထီၣ်ဝဲဒၣ်ရၤမး โดยมีการจัดวางกำลังในจุดยุทธศาสตร์สำคัญหลายจุด สร้างความสนใจให้กับประชาชนในพื้นที่ที่ติดตามสถานการณ์อย่างใกล้ชิด လီၤဆီဒၣ်တၢ်တၢ်လီၢ်လၢဒွးဝဲဒၣ်လၢအကွဲးသၣ်ကွဲးသၣ်သ့ၣ်တဖၣ်န့ၣ်ဒီး ဟဲပာ်လီၤဃာ်ဝဲဒၣ်အသုးတဘျုးတီၤညါ မ့မ့ၢ်လၢယိၤသဝီဖိလၢအိၣ်လၢယိၤကီၢ်တပၤန့ၣ် ခိးကွၢ်စူၣ်ဝဲဒၣ် တၢ်အိၣ်သးသ့ၣ်တဖၣ်လၢတၢ်သူၣ်ပိၢ်သးဝးလီၤ. แขวงเวลาสุเหม่งยา แหล่งข่าวในพื้นที่เปิดเผยว่า ความเคลื่อนไหวดังกล่าว เกิดขึ้นภายหลังพื้นที่ชายแดนจุดนี้ เคยมีประเด็นการควบคุมพื้นที่มาก่อน တၢ်ဟူးတၢ်ဂဲၤတဘျီညါအံၤ တဲဝဲကဲထီၣ်ဝဲဒၣ်သးလၢအပူၤကွံာ်မး လၢယိၤဟဲမၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲဖဲအံၤသ့ၣ်တဖၣ်ဝံၤအလီၢ်ခံ ทำให้ทุกความเคลื่อนไหวของทั้งสองฝ่ายถูกจับตาเป็นพิเศษ เนื่องจากเป็นพื้นที่อ่อนไหวด้านความมั่นคง အဃိသတးဒီးန့ၣ်ဒီး တဲဝဲဒၣ် ခီဖျိလၢတၢ်လီၢ်သ့ၣ်တဖၣ်လၢယိၤမၤန့ၢ်က့ၤဝဲဒၣ်န့ၣ် မ့ၢ်ဝဲဒၣ်တၢ်လီၢ်သ့ၣ်တဖၣ်လၢ ဘၣ်တၢ်ခိးကွၢ်တၢ်ဟူးတၢ်ဂဲၤ လၢခံခီယၢ်ပၤလၢာ်မးမးလီၤ. အခီပညီ Cambodia မ့ၢ်ဟူးထီၣ်ဒီး ယိၤဘၣ်ခိးကွၢ်ဟုၣ်က့ၤလီၤ. ယိၤမ့ၢ်ဟူးထီၣ်ဒီး Cambodia သနာ်က့ ဘၣ်ခိးကွၢ်က့ၤလီၤ. မ့ၢ်ဝဲဒၣ်တၢ်လီၢ်လၢ ပကတဲတ့ၢ်မးတၢ်ဒုးတၢ်ယၤအလီၢ်လၢအပူၤကွံာ် ဝံၤဘျီန့ၣ် တဲဝဲ ขณะที่ฝ่ายไทย โดยหน่วยงานความมั่นคง และกำลังตามแนวชายแดน ยังคงติดตามสถานการณ์อย่างใกล้ชิด တဲဝဲလၢယိၤတကပၤဒုး အသုဝဲဘၣ်ခိးကွၢ်ဝဲဒၣ် Cambodia သုး အတၢ်ဟူးတၢ်ဂဲၤတဘျီညါအံၤ ဘူးဘူးတံၢ်တံၢ်န့ၣ်လီၤ. มีการเฝ้าลาดตระเวนและประเมินสถานการณ์ตลอด 24 ชั่วโมง เพื่อป้องกันเหตุการณ์ที่อาจจะส่งผลกระทบต่อความสงบเรียบร้อยและความปลอดภัยของประชาชนในพื้นที่ชายแดน အဃိသတးဒီးန့ၣ်ဒီး တဲဝဲဒၣ်လၢဘၣ်အိၣ်ဒီးတၢ်ခိးကွၢ်ဟုၣ်ကွၢ်စု ဘၣ်အိၣ်ဒီးတၢ်ဟးဆှၣ်တၢ် ဝံၤဘျီန့ၣ်ဒီး ဘၣ်ခိးကွၢ်တယာ်တၢ်အိၣ်သး တၢ်ဟူးတၢ်ဂဲၤထီဘိလီၤ. 24 နၣ်ရံၣ်အတီၢ်ပူၤလီၤ. ဒ်သိးဒီးတဲဝဲဒၣ် တၢ်ဘၣ်ဒိဘၣ်ထံး တၢ်ချုးခံနီၢ်သး တၢ်တမံၤဂ့ၤတလါဂ့ၤ သုတကဲထီၣ်ဒီးပှၤထံဖိကီၢ်ဖိလၢအံၤတကပၤတဂ့ၤ, လီၤဆီဒၣ်တၢ်ပှၤလၢအအိၣ်လၢထံဆၢကီၢ်ဆၢသ့ၣ်တဖၣ်တဂ့ၤန့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ် อย่างไรก็ตาม ขณะนี้ยังไม่พบเหตุปะทะหรือเหตุรุนแรงใดๆ แต่บรรยากาศตามแนวชายแดนยังคงอยู่ในภาวะเฝ้าระวังสูง တမံၤဂ့ၤတလါဂ့ၤ တဲဝဲဒၣ်ပတီၢ်လၢ ကျိပိၢ်သီၣ်ပိၢ်သဲဒုး တအိၣ်တဝါဒံးဘၣ် ဘၣ်ဆၣ်သနာ်က့ဒီး ခါခါအံၤန့ၣ်ဒုး အိၣ်လၢတၢ်ပလီၢ်ပဒီလၢအထီကတၢၢ် ท่ามกลางความกังวลของชาวบ้านในพื้นที่ที่หวังให้สถานการณ์คลี่คลายโดยเร็ว และไม่ลุกลามกระทบต่อวิถีชีวิตของประชาชนสองฝั่งชายแดน တၢ်ကဲထီၣ်သးသ့ၣ်တဖၣ်အံၤန့ၣ်ဒီး ကဲထီၣ်ဝဲဒၣ်အသး လၢပှၤသဝီဖိသ့ၣ်တဖၣ် ပှဲၤဒီးတၢ်ဘၣ်ယိၣ် ဘၣ်မနုၤဃိသတးလဲၣ်န့ၣ်ဒီး အသုဝဲသ့ၣ်တဖၣ်သနာ်က့ ဘၣ်ဒီးဘၣ်စံၣ်ဝဲဒၣ်လၢအပူၤကွံာ်န့ၣ်ဒီး တၢ်ဘၣ်ဘျဲထီၣ်က့ၤ အဃိသတးဒီးန့ၣ်ဒီး တဲဝဲဒၣ်လၢ တဘၣ်သးဟ့ၣ်ဝဲဒၣ်တၢ်ကဲထီၣ်တၢ်ဖးဒိၣ်ဖးထီ ဘၣ်ဒိဘၣ်ထံး ပှၤသဝီဖိအတၢ်အိၣ်မူအိၣ်ဂဲၤ လၢထံဆၢကီၢ်ဆၢတကပၤဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလါဂ့ၤ ယဆိကမိၣ်သးလၢ မ့မ့ၢ်လၢယိၤတကပၤဒုး ဒ်သိးဒီးယသ့ၣ်ညါအသိးန့ၣ် တစးထီၣ်ဆိဝဲဒၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢ Cambodia သ့ၣ်တဖၣ်ဒီး အသုဝဲ ဟဲဟူးဂဲၤဝဲဒၣ် ဟဲခူၣ်လီၤဝဲဒၣ်တၢ်ပူၤ ဟဲဖျးလီၤဝဲဒၣ်မညီ ကတၢၢ်တၢၢ်ကကန့ၣ်ဘျီ လၢယိၤတကပၤသနာ်က့ နဘၣ်ပာ်သူၣ်ပာ်သးဝဲ လၢအပူၤခံလၢညါတအိၣ်ဒီး အအံၤဂၤဟဲခူၣ်လီၤဝဲဒၣ်ဘျီ ဟဲပာ်လီၤဂာ်သုးဖိဒီဒူၣ်ဒီး ဘၣ်ယိၣ်ဝဲဒၣ်လၢတၢ်ကဟူးထီၣ်ဂဲၤထီၣ်တမံၤမံၤဧါ ပတဲတဘၣ်ဘၣ် လၢအပူၤခံန့ၣ် မၤဝဲဒၣ်ကကအံၤ မၤဝဲဒၣ် ဝံၤဘျီန့ၣ်ဒီး ဟးဆှၣ်တၢ်တိလိာ်သးလၢပှၢ်ပူၤ နၤအ့ၣ်လိာ်သး နၤဒူထံၣ်ယၤဒူထံၣ် ဒူထံၣ်ဒူထံၣ် မၤဝ့မၤဝီၤလၢခံဘျီ ကဲထီၣ်တၢ်ဖးဒိၣ်တပှၢ်ကတၢၢ် အဃိဒီးလၢတၢ်တဘီသနာ်က့ဒီး မ့ၢ်တၢ်ဟူးတၢ်ဂဲၤလၢ လီၤပာ်သူၣ်ပာ်သးယံၤ ဘၣ်ဆၣ်သနာ်က့န့ၣ်ဒီး တၢ်လၢ Cambodia န့ၣ် ပှၤတဒူၣ်အံၤပှၤလဲၣ်မး လၢ အတၢ်ပာ်သူၣ်ပာ်သးလၢအဂၤတကပၤဃီန့ၣ် ပှၤအဲၣ်ဒိးဝဲဒၣ်မၤတၢ်မုာ်တၢ်ခုၣ်ဒီးယိၤလံ. ဘၣ်မနုၤဃိသတးလဲၣ် စးထီၣ်လၢတၢ်ဒုးကဲထီၣ်လၢတိခိၣ်တဝီ လၢခံဝီတဝီဃီအံၤ ဝံၤအလီၢ်ခံန့ၣ် ယိၤပံးဖးထီဝဲဒၣ် တၢ်ခီထီၣ်ခီလီၤကျဲန့ၣ် ပှၤဘၣ်ကိၢ်ဘၣ်ဂီၤ Cambodia အမုၢ်ကျိၤဝဲၤကွာ်ဖးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤခါ ပတီၢ်တုၤလၢကပၤမး ဘၣ်ဟဲဃ့ကညးယိၤဒံးဧါ, အိးထီၣ်န့ၢ်ကွၢ်ထံမး ကန့ၣ်န့ၣ် ဘၣ်ဆၣ်သနာ်က့ဒီးယိၤဒုးတအိးထီၣ်ဘၣ်. ဘၣ်မနုၤလဲၣ် ယိၤန့ၣ် အဝဲတဲဝဲဒၣ်လၢ Cambodia န့ၣ် အတၢ်တကဲးပဝးတလီၤအဲၣ်တလီၤကွံဘၣ်, နာ်န့ၢ်အီၤတသ့ဘၣ် ကကန့ၣ်မး. အဃိသတးဒီးန့ၣ်ဒီး ယိၤန့ၣ် ဘၣ်သးထံၣ်ဝဲဒၣ်လၢ အခီပညီန့ၣ်အိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ်, သုတဃ့ဘူၣ်ဃ့စ့ၢ်ကီးယိၤ ဒ်သိးဒၣ်အပူၤကွံာ်လၢတဂ့ၤ ကကန့ၣ်မး ယိၤန့ၣ်ဘၣ်သးထံၣ်ဝဲဒၣ်လၢ Cambodia န့ၣ်အိၣ်ဒီးတၢ်သူၣ်တီသးလိၤ နီၢ်နီၢ် ဘၣ်ဃးဒီးထံဆၢကီၢ်ဆၢအတၢ်အိၣ်သး, အဃိသတးဒီးန့ၣ်ဒီး တုၤလၢခါန့ၣ် ယိၤတအိးထီၣ်န့ၢ် Cambodia လၢအဝဲတၢ်ခီထီၣ်ခီလီၤအပဲတြီဒံးဘၣ်. အဃိပထံၣ်ဘၣ်လၢတၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ်သနာ်က့ တဘၣ်တၢ်ပှ့ၤတၢ်ဆါဝဲဒၣ်ဘၣ်. အဃိန့ၣ် လၢန့ၣ်တကပၤသနာ်က့ တၢ်ဆါဟုၣ်ယိၤအတၢ်ပီးတၢ်လီ လဲၤကၠီၤဟုၣ်လၢန့ၣ်တကပၤအိၣ်ဘၣ် Cambodia လီၤ. ဟဲ order လီၤဝဲဒၣ်ဝံၤဘျီဒီး က့ၤကၠီၤဝဲဒၣ်တဘျီတစဲးတဘျီတစဲးလၢတၢ်ကဆူးလၢတၢ်ကတ့ၤလၢ ယိၤသုးယိၤပၢၤကီၢ်တသ့ၣ်ညါချုးဘၣ်အလီၢ်န့ၣ်, တၢ်လီၢ်လၢပှၤခီထီၣ်ခီလီၤဝဲဒၣ် လၢခီၣ်သ့ၣ်တဖၣ် လၢတခီဖျိတၢ်သမံသမိးအလီၢ်ဘၣ်သ့ၣ်တဖၣ်န့ၣ် ပှၤဖီၣ်ချုးတၢ်ပီးတၢ်လီတၢ်အီၣ်တၢ်အီအံသၣ်ဆိကမိၣ် မၤမးညၣ်ဒၢကျၢၤ မ့မ့ၢ်လၢ အသုဝဲလၢန့ၣ်တကပၤန့ၣ် ဒုးမ့ၢ်ဒိလီၤတၢ်ဂီၤမူန့ၣ် တမၤတအီၣ်ယိၤတၢ်ဘၣ် အဟးကတၢၢ်ကတၢၢ်ကပူၤနီၢ်ခီၣ်ဝဲလဲၣ်, အီၣ်ယိၤတၢ်ဝံၣ်သံဃီလီၤ. အဝဲန့ၣ်ဒီးမ့ၢ်ဝဲဒၣ်လၢယိၤဒီး Cambodia ကီၢ်ဆၢ လီၤဆီဒၣ်တၢ်လၢစးကဲအီၤတကပၤ အတၢ်ဟူးတၢ်ဂဲၤ လၢနီၢ်ကၠါနီၢ်ယၣ်ကဲအီၤတကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.